တနံၤအံၤ တၢ်ကစီၣ်လၢယအဲၣ်ဒိးဖးဖျါထီၣ်န့ၣ် ဘၣ်ဃးဒီး တၢ်ဒုးကဲထီၣ်ဝဲဒၣ်ဖဲသုးက့ဃု ကၠဲအ့စ့ၣ်ကၠံအကီၢ်ဆၣ် ပယီၤသုးသံဝဲအဂၤ 40 ဒီးတၢကွံာ်အသုးသံစိးတဖၣ် နါစံၣ်နါစိၤ မုၢ်နံၤ လါမၤရှးထီၣ်ဝဲဒၣ် 17 သီ 2023 နံၣ် ဝ့ၢ်တကူၣ် ကီၢ်သူလ့ၤတၢ်ပၢ ကၠဲအ့စ့ၣ်ကၠံကီၢ်ဆၣ်အပူၤ တၢ်ဒုးကဲထီၣ်ဝဲဒၣ်လၢပယီၤသုးမီၤစိရိၤဒီး ကမျၢၢ်တၢ်ဒီသဒၢအသုးတဖၣ်အဘၢၣ်စၢၤ ဒီးပယီၤသုးသံဝဲအဂၤ 40 ဘျဲၣ်အဂ့ၢ်န့ၣ် သိၣ်ဒူအညၣ်သါလၢ Lion Battalion Commando Special Force အသုးကျိၤတဂၤ တဲဘၣ်ဝဲဒၣ်ဝ့ၢ်တကူၣ် ခေတ်သစ် အတၢ်ကစီၣ်သနေ့န့ၣ်လီၤ. ဖဲလါမၤရှး 15 သီ ဟါခီ 4 နၣ်ရံၣ် 15 မံးနံး အဆၢကတီၢ် မီၤစိရိၤအသုးခိၣ် ကၠီၣ်စ့ယး တီခိၣ်ရိၣ်မဲဝဲအသုးကျိၤလၢ အနီၣ်ဂံၢ်ကအိၣ်ဝဲဒၣ်လၢအဂၤ 200 ဃၣ်ဃၣ်အံၤ ဟဲတုၤဝဲဒၣ်လၢ ကၠဲအ့စ့ၣ်ကၠံအကီၢ်ဆၣ် မကၠံကလးသဝီဒီး ကီတမးသဝီအဘၢၣ်စၢၤန့ၣ် ကမျၢၢ်တၢ်ဒီသဒၢအသုးဒီး Lion Battalion Commando Special Force အသုးတဖၣ်ပာ်ဖှိၣ်ထီၣ်အသးဒီး လဲၤခးအီၤအဃိ သုးမီၤစိရိၤအသုးသံဝဲဒၣ်အဂၤ 40 အဂ့ၢ်န့ၣ် ပသ့ၣ်ညါဘၣ်လီၤ. တၢ်ဒုးတဘျီအံၤ စးထီၣ်ကဲထီၣ်အသးဖဲဟါခီ 4 နၣ်ရံၣ် 15 မံးနံး တုၤလၢဟါခီ 6 နၣ်ရံၣ် မံးနံး 30 ဆၢကတီၢ်ဒီး မီၤစိရိၤအသုးသံဝဲအဂၤ 40 ဒီးဘၣ်ဒိဝဲအဂၤ 30 ဘျဲၣ်အဃိ မီၤစိရိၤအသုးလၢအိၣ်တ့ၢ်တဖၣ် ဃ့ၢ်ထွဲထီၣ်ကွံာ်ဝဲဒၣ်ခဲလၢာ်န့ၣ်လီၤ. အသုးလၢအသံတဖၣ်န့ၣ် တၢကွံာ်ဝဲလၢထံကျိပူၤတနီၤဒီး လၢသဝီပူၤတနီၤအဂ့ၢ်န့ၣ် ပသ့ၣ်ညါဘၣ်ဝဲလီၤ. တၢ်ဒုးတဘျီအံၤ ပှၤလၢအလဲၤထီၣ်ဒုးသကိးဃုာ်တၢ်တဖၣ်န့ၣ်မ့ၢ်ဝဲ Lion Battalion Commando Special Force အသုးကျိၤ, KNU KNLA PDF အသုးကျိၤ, ARMS Army Representing Myanmar Society အ drone ကရူၢ်, SDDF Saw Dragon Drone Force တဖၣ်န့ၣ်လီၤ. ဆၢကတီၢ်ခဲအံၤ မ့ၢ်တၢ်မၤရှဲမၤပျီက့ၤဟီၣ်ကဝီၤအဆၢကတီၢ်အဃိ ကမျၢၢ်ထံဖိကီၢ်ဖိလၢအအိၣ်လၢကီၢ်သူလ့ၤဟီၣ်ကဝီၤအပူၤတဖၣ် ကအိၣ်ဒီးတၢ်ပလီၢ်သူၣ်ပလီၢ်သး လၢတၢ်ဟးထီၣ်က့ၤလီၤအပူၤအဂီၢ်, ဒီးကတီၢ်ခဲအံၤ ကညီတၢ်ပၢၢ်ဆၢအသုးတဖၣ် ဟူးဂဲၤဖံးမၤတၢ်လၢဟီၣ်ကဝီၤအတၢ်ဘံၣ်တၢ်ဘၢကအိၣ်ဝဲအဂီၢ်န့ၣ် Lion Battalion Commando Special Force အသုးကျိၤထုးထီၣ်ရၤလီၤဒီးဒုးသ့ၣ်ညါဝဲန့ၣ်လီၤ.